ဂီၤလၢအဂ့ၤကိးဂၤဒဲး, ဒီးတၢ်ဘျုး ဆိၣ်ဂ့ၤသးခုဒီးစံးဘျုးကစၢ်ယွၤအဘျုးဖးဒိၣ်မး လၢတၢ်တဆိကမိၣ်အပူၤ ဒိးန့ၢ်ဘၣ်တၢ်ခွဲးတၢ်ယာ် ခီဖျိလၢပနီၢ်သရၣ်မုၣ်ဝါ ဒီးတဘျီဃီ ပုၢ်သရၣ်ဒိၣ် နီၢ်ကစၢ်ဒၣ်ဝဲလၢဟ့ၣ်ပှၤတၢ်ဆၢကတီၢ်အဃိန့ၣ်လီၤ. ဒ်အမ့ၢ်ခရံာ်အိၣ်ဖျဲၣ်လါအသိးဒီး ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲး နီၢ်ကစၢ်ယွၤအကလုၢ်ကထါ လၢပကမၤလိသကိးဒီးပကဟံးန့ၢ်သးတၢ်ဂံၢ်တၢ်ဘါ ဒ်အမ့ၢ်ခရံာ်အိၣ်ဖျဲၣ်အတၢ်ကစီၣ်အသိးစ့ၢ်ကီးန့ၣ်လီၤ. ဒီးတမ့ၢ်ကီတၢ်ကစီၣ်ဖးဒိၣ်ဖးသံလၢအလီၤလီၤတိၢ်လီၤဆီဘၣ်. လံာ်စီဆှံဆၢသ့ၣ်တဖၣ်အံၤန့ၣ် လၢပူၤကွံာ်နံၣ်န့ၣ် ပနၢ်ဟူဘၣ်တလီၢ်လီၢ်လီၤ. ခီဖျိလၢသရၣ်ဒိၣ်သမါထီသ့ၣ်တဖၣ်တၢ်ဟ့ၣ်ခီဟ့ၣ်နီၤန့ၣ် ပနၢ်ဟူဘၣ်အီၤ, ဒီးပသ့ၣ်ညါဘၣ်စ့ၢ်ကီးတုၤမုၢ်မဆါတနံၤညါအံၤန့ၣ် ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် မ့ၢ်တၢ်ဂံၢ်တၢ်ဘါလၢပတၢ်အိၣ်မူအပူၤ လၢပကအိၣ်မူလဲၤခီဖျိသကိးအဂီၢ်စ့ၢ်ကီးန့ၣ်လီၤ. လံာ်စီဆှံတတီၤလၢယဃုထၢပာ်လီၤ ဖျါဝဲဒၣ်ဖဲလူၤကၣ်အဆၢဒိၣ် 1 အဆၢဖိ 34 တုၤလၢ 38, လူၤကၣ်အဆၢဒိၣ် 1 အဆၢဖိ 34 တုၤလၢ 38. နီၢ်မၤရံစံးဘၣ်ကလူးဒီးစံးဝဲ, ယမ့ၢ်ဒၣ်မုၣ်ကနီၤတဂၤလီၤ. လၢတၢ်န့ၣ်အဃိ တၢ်တမံၤမံၤမၤအသးကသ့ဝဲလၢကျဲဒ်လဲၣ်. ကလူးစၢဆၢတၢ်ဒီးစံးဝဲ, သးစီဆှံကဟဲလီၤလၢနလိၣ်, ဒီးယွၤအစိကမီၤကဒုကလီၤဘၣ်နၤလီၤ. လၢတၢ်ဂ့ၢ်တမံၤအဃိ, ဖိသၣ်စီဆှံတဂၤန့ၣ် ကဘၣ်တၢ်ကိးအီၤလၢယွၤအဖိခွါန့ၣ်လီၤ. သ့ၣ်နီၣ်ထီၣ်နဘူးနတံၢ်နီၢ်အ့လံၤစဘ့ၣ်တက့ၢ်. တၢ်စံးဝဲလၢအဝဲဒၣ်အဖိအိၣ်တသ့ဘၣ်. ဘၣ်ဆၣ်ဒီးခဲကနံၣ်အံၤ အဝဲအသးပှၢ်ဒိၣ်မးသနာ်က့, အနီၢ်ကစၢ်ဒၣ်ဝဲအိၣ်ဒီးအဟုအသးန့ၣ် အိၣ်လံ 6 လါလံ. အဂ့ၢ်ဒ်အံၤ, တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်. ယမ့ၢ်ယဲကစၢ်အခ့အပှၤတဂၤလီၤ. နီၢ်မၤရံစံးဝဲ, မ်တၢ်ကမၤအသးဒ်နစံးတ့ၢ်နဲအသိးတက့ၢ်. ဒီးကလူးန့ၣ်ဟးထီၣ်ကွံာ်လၢအဃၢၤလီၤ. လံာ်စီဆှံတတီၤအံၤန့ၣ် ပသ့ၣ်ညါဘၣ် ခီဖျိလၢ ကလူးကၤဘြံၤလး ကတိၤတၢ်ဒီးနီၢ်မၤရံ, ဒ်အမ့ၢ်ပတဲ ကတိၤသကိးတၢ်ဒ်မဲာ်သကိးမဲာ်, ပမ့ၢ်တဲလၢမ့ၢ်ဒ်သိး တၢ်ကတိၤသကိးတၢ် dialogue တခါစ့ၢ်ကီးန့ၣ်လီၤ. ပထံၣ်ဘၣ်လၢ ကလူးကၤဘြံၤလးအတၢ်တဲကတိၤတၢ်ဒီးနီၢ်မၤရံအံၤန့ၣ် မ့ၢ်တၢ်လၢအလီၤကမၢကမၣ်လၢနီၢ်မၤရံအဂီၢ်စ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်လၢအဒုးဆိကမိၣ်ထီၣ်က့ၤပဝဲ လၢခရံာ်အိၣ်ဖျဲၣ်အလါတဘျီညါအံၤ, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်အံၤ ကစၢ်ခရံာ်တၢ်ဟဲအိၣ်ဖျဲၣ်ထီၣ်အံၤန့ၣ် မ့ၢ်တၢ်လၢအဒုးနၢ်ပၢၢ်က့ၤ ပဝဲလၢအမ့ၢ်ယွၤတၢ်အဲၣ်လၢအဒိၣ်ဝဲထီဝဲ, ဒီးတဘျီဃီမ့ၢ်စ့ၢ်ကီးယွၤတၢ်အဲၣ်လၢအလီၤကမၢကမၣ်လၢပဝဲပှၤဟီၣ်ခိၣ်ဖိအဂီၢ်စ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်လၢအဒုးနၢ်ပၢၢ်စ့ၢ်ကီးပှၤလၢ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်တဘျီအံၤန့ၣ် မ့ၢ်ဒၣ်လၢကမၤဘၣ်လီၢ်ဘၣ်စးက့ၤပဝဲပှၤဟီၣ်ခိၣ်ဖိအတၢ်ကီတၢ်ခဲတဖၣ်စ့ၢ်ကီးန့ၣ်လီၤ. ဒ်လံာ်စီဆှံအတၢ်ပာ်ဖျါအသိး ပမ့ၢ်စးထီၣ်ကွၢ်လၢအဆၢဖိ 29 န့ၣ် ပကထံၣ်ဘၣ်လၢဖဲန့ၣ် ဒ်သိးပတဲမုၢ်ကၢၢ်လၢအမ့ၢ်ဝဲဒၣ် ကလူးကၤဘြံၤလးကတိၤတၢ်ဒီးနီၢ်မၤရံ ဖဲန့ၣ်ပထံၣ်ဘၣ်လၢကစၢ်ယွၤမၢလီၤကလူးကၤဘြံၤလးလၢကလဲၤလၢနစၤရ့း လၢနီၢ်မၤရံအအိၣ်လီၤ. ဖဲအံၤန့ၣ်ကလူးကတိၤတၢ်ဒီးနီၢ်မၤရံ, ဖဲန့ၣ်အတၢ်ဆၢဂ့ၤဆၢဝါအီၤဆိကတၢၢ်လၢတဲဒၣ်လၢ ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤလီၤ. ဖဲန့ၣ်တုၤဘၣ်န့ၣ်လၢနီၢ်မၤရံနၢ်ဟူတဘျီဃီန့ၣ် တၢ်ဝဲန့ၣ် တၢ်ကမၢကမၣ်, လီၤကမၢကမၣ်ဒိၣ်မးလီၤ. ကလူးတကတိၤတၢ်ဒီးနီတဘျီဘၣ်. ခီဖျိလၢအဝဲထံၣ်ဘၣ်ကလူးဒီးနၢ်ဟူဘၣ်ကလူး အတၢ်ကတိၤဝဲအံၤန့ၣ် ကဲထီၣ် ဘၣ်သ့ၣ်သ့ၣ်န့ၣ် တၢ်ဘၣ်ယိၣ်ဘၣ်ဘှီ တၢ်ကိၢ်တၢ်ဂီၤကအိၣ်ထီၣ်လၢအပူၤလီၤ. ဖဲန့ၣ်န့ၣ် ကလူးတဲဘၣ်အီၤလၢ နီၢ်မၤရံဧၢ, ပျံၤတၢ်တဂ့ၤ, အဂ့ၢ်ဒ်အံၤ, နဘၣ်ဘျုးဘၣ်ဖှိၣ်အါလၢယွၤလီၤ. ကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိခွါ, ဒီးနကဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲအံၤမ့ၢ်ဝဲဒၣ်လၢပှၤလၢ ဘၣ်တၢ်ကိးအီၤ, ပမ့ၢ်ကွၢ်ဖဲအံၤန့ၣ် နီၢ်မၤရံ ဘၣ်တၢ်ကိးအီၤ ခီဖျိကစၢ်ယွၤအတၢ်သုးတၢ်ကျဲၤတၢ်ကတဲာ်ကတီၤ လၢ အဝဲကဘၣ်ဟံးန့ၢ် ဟီၣ်ခိၣ် ကဘၣ်ဟံးန့ၢ် ကဘၣ်ဒၢထီၣ်ဖိခွါကစၢ်ယ့ၣ်ၡူးခရံာ်အဝဲန့ၣ် မ့ၢ်စ့ၢ်ကီးတၢ်တခါလၢအလီၤဘီလီၤမုၢ်လီၤ. ဖဲအံၤန့ၣ် ကလူးတဲဘၣ်အီၤလၢ နကအိၣ် နကဆံးစၢ်န့ၢ် ခီပညီနကဒၢ ဖိခွါကစၢ်ယ့ၣ်ၡူးခရံာ် အဝဲမ့ၢ်တၢ်ထီကတၢၢ်အဖိခွါလီၤ. ခီပညီန့ၣ် တမ့ၢ်တ တၢ်မုာ်ဆ့ၣ်မုာ်ဂီၤတမ့ၢ်တၢ်ကလီကလးဘၣ်နီၤ, တၢ်ထီကတၢၢ်ဖိခွါ, တကးဒံးဘၣ်ဖဲအံၤတဲဝဲဒၣ်လၢ ဖိခွါကစၢ်ခရံာ်လၢကဟဲအိၣ်ဖျဲၣ်ထီၣ်ဝဲန့ၣ်နီၤ, တဲဝဲဒၣ်လၢ မ့ၢ်စီၤပၤဒ်အမ့ၢ် လီၤစၢၤလၢစီၤပၤဒၤဝံးဒီးကပၢဟီၣ်ခိၣ် လၢမ့ၢ်စီၤယၤကိာ်အဟံၣ်ဖိဃီဖိအစိၤစိၤဃၣ်ဃၣ်, တကးဒံးဘၣ်တဲအဖဲန့ၣ်လၢအဘီအမုၢ်န့ၣ် အကတၢၢ်တအိၣ်ဘၣ်. အဝဲမ့ၢ်တၢ်လီၤကမၢကမၣ်လၢ နီၢ်မၤရံ လၢအဝဲကဘၣ်က့ၤတဲဆၢက့ၤကလူးလၢ တၢ်မနုၤလဲၣ်န့ၣ်, ဖဲန့ၣ်လံာ်စီဆှံပာ်ဖျါဝဲဒၣ်လၢတဲဝဲဒၣ်လၢ မ့ၢ်ယတသ့ၣ်ညါဘၣ်ပိာ်ခွါဘၣ်ဒီးတၢ်ဂ့ၢ်ဝဲမၤအသးကသ့ဒ်လဲၣ်. အဝဲအံၤန့ၣ် ပမ့ၢ်အိၣ်ဘၣ်လၢနီၢ်မၤရံအဂီၢ်န့ၣ် ပကတဲထီၣ်တဲလီၤတၢ်တမံၤမံၤစ့ၢ်ကီး, ဒီးနီၢ်မၤရံစ့ၢ်ကီး ဒ်အမ့ၢ်ပတဲပှၤဟီၣ်ခိၣ်ဖိတဂၤအသိးဒီးဖဲန့ၣ်, ဒ်ဟီၣ်ခိၣ်အလုၢ်အလၢ်အိၣ်ဝဲအသိးန့ၣ်, အဝဲ ပမ့ၢ်ဘၣ်တဲန့ၣ် ဘၣ်ကိၢ်ဘၣ်ဂီၤလီၤ. ဖဲန့ၣ်အဝဲတဲဆၢက့ၤကလူးလၢ ပမ့ၢ်ဘၣ်တဲန့ၣ် တၢ်အံၤမၤသးဒီးယၤကသ့ဒ်လဲၣ်. တၢ်လၢပိာ်မုၣ်လၢအိၣ်ဒီးဟုသးဝဲန့ၣ် ခီပညီန့ၣ် တၢ်ဘၣ်ဒံးဘၣ်ဒွါကဘၣ်အိၣ်ဒီး ပိာ်ခွါဘၣ်နီၤ, ပမ့ၢ်ကွၢ်ဒ်သိးလၢန့ဆၢၣ်တၢ်မၤအသးန့ၣ်, ဘၣ်ဆၣ်သနာ်က့ဖဲန့ၣ် အဝဲတဲဝဲဒၣ်လၢ ယတသ့ၣ်ညါပိာ်ခွါဘၣ်. လံာ်စီဆှံပာ်ဖျါဝဲဒၣ်လၢအဝဲအိၣ်ဒီးအတၢ်အဲၣ်တီလၢမ့ၢ်စီၤယိၤသးဒၣ်ကယဲၢ်န့ၣ်, လံာ်စီဆှံတဲအဝဲသ့ၣ်မ့ၢ်မုၣ်ကနီၤဖိသၣ်ခွါစီစီဆှံဆှံလီၤ, တမၤဘူးမၤတံၢ်လိာ်အသးဘၣ်. ဖဲန့ၣ်ပထံၣ်ဘၣ်လၢ နီၢ်မၤရံအံၤ ကြၢးသံကွၢ်တၢ်လီၤတံၢ်လီၤဆဲးလၢကလူးအိၣ်လီၤ. မ့တမ့ၢ်န့ၣ်ဘၣ်သ့ၣ်သ့ၣ်န့ၣ် မၤကမၣ်တၢ်သ့ဝဲအဃိ, ဖဲန့ၣ်ကလူးတဲဆၢက့ၤအီၤလၢ သးစီဆှံကဟဲလီၤလၢနလိၤလၢတၢ်စိတၢ်ကမီၤအကဒုကဘၣ်နၤ, မၤသးဒ်န့ၣ်ဒီးတၢ်စီဆှံလၢအိၣ်ဖျဲၣ်ထီၣ်ဝဲန့ၣ်ကမ့ၢ် ယွၤဖိခွါ. အဝဲပထံၣ်ဘၣ်စ့ၢ်ကီးလၢ လံာ်စီဆှံပမ့ၢ်ကပာ်ဖျါစ့ၢ်ကီးလၢ ဒ်သိး ကလူးအတၢ်ကတိၤလၢကမၤဂၢၢ်မၤကျၢၤက့ၤနီၢ်မၤရံ အတၢ်ဆိကမိၣ် အတၢ်ပာ်သးတဘျီညါအံၤန့ၣ်, ပမ့ၢ်ဘၣ်တဲန့ၣ် ကလူးဟ့ၣ်ဂံၢ်ဟ့ၣ်ဘါဘၣ်အီၤ, ဟ့ၣ်ဂံၢ်ဟ့ၣ်ဘါအီၤလၢ နတခွါမုၣ်နီၢ်အ့လံၤစဘ့ၣ် အဝဲ အဖိတအိၣ်ဘၣ်, မ့ၢ်လၢအသးပှၢ်နံၣ်လၢအါအဃိန့ၣ်, ဘၣ်ဆၣ်သနာ်က့ခဲအံၤန့ၣ် အဝဲအိၣ်ဒီးအဟုသးဃုလါလံ. ဖဲန့ၣ်ကလူးတဲဘၣ်အီၤလၢ အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. For nothing is ever impossible with God. တၢ်ကတိၤတခါအံၤမ့ၢ်တၢ်လၢအမၤဂၢၢ်မၤကျၢၤက့ၤနီၢ်မၤရံတဘျီဃီန့ၣ်, ဖဲလူၤကၣ်အဆၢဒိၣ် 1 အဆၢဖိ 37 န့ၣ်, နီၢ်မၤရံတဲဆၢက့ၤကလူးလၢ ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ် ဟးထီၣ်ကွံာ်ဝဲလၢနီၢ်မၤရံအအိၣ်လီၤ. အဝဲမ့ၢ်တၢ်လၢအမၤဂၢၢ်မၤကျၢၤက့ၤ နီၢ်မၤရံ အတၢ်ဆိကမိၣ်အတၢ်ပာ်သူၣ်ပာ်သးလၢအဒိၣ်ဝဲထီဝဲစ့ၢ်ကီးန့ၣ်လီၤ. ပထံၣ်ဘၣ်စ့ၢ်ကီး မ့ၢ်နီၢ်မၤရံတဂၤလၢမ့ၢ်ပိာ်မုၣ်လၢအဲၣ်ယွၤဒီးယူးယီၣ်ပာ်ကဲယွၤအဃိဒီး အဝဲတူၢ်လိာ်ဝဲဒၣ်ကလူးအတၢ်ဖံးတၢ်မၤလၢခီဖျိကစၢ်ယွၤဒုးသ့ၣ်ညါအီၤစ့ၢ်ကီးန့ၣ်လီၤ. တၢ်ဂ့ၢ်လၢပကဆိကမိၣ်သကိးလၢအမ့ၢ်ဝဲဒၣ် တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ပဝဲပှၤဟီၣ်ခိၣ်ဖိ ပအိၣ်ဒီးပနီၢ်ခိအတၢ်ကီတၢ်ခဲသ့ၣ်တဖၣ်အံၤန့ၣ် တၢ်လၢယွၤမၤတသ့ဝဲဘၣ်န့ၣ် တအိၣ်ဝဲဒၣ်နီတမံၤဘၣ်စ့ၢ်ကီးန့ၣ်လီၤ. မုၢ်မဆါတနံၤညါ ပှၤဟီၣ်ခိၣ်ဖိအနီၢ်ခိတၢ်ကီတၢ်ခဲန့ၣ်အိၣ်အါမံၤလီၤ. တၢ်ဆူးတၢ်ဆါ, တၢ်တကူတလၢ, တၢ်ဖံးအီၣ်မၤအီၣ်ကီကီခဲခဲ, တၢ်ဖှီၣ်တၢ်ယာ်, ထံဂ့ၢ်ကီၢ်ဂ့ၢ်သ့ၣ်တဖၣ်, တၢ်ဒုးတၢ်ယၤ, တၢ်ဆၢကတီၢ်ကဒံမုၢ်ကဒါချၢ, ဒီးခီဖျိန့ဆၢၣ်အတၢ်မၤပျံၤမၤဖုးသ့ၣ်တဖၣ်, တၢ်သံတၢ်ပှၢ်သ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်ထီဘိလၢ ပထံၣ်ဘၣ်အီၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဒ်အံၤအဃိ, လၢပဝဲပှၤဟီၣ်ခိၣ်ဖိတၢ်ကီတၢ်ခဲဒ်အံၤအဃိန့ၣ် ပကဃုထံၣ်န့ၢ်လၢကျဲဒ်လဲၣ်. လံာ်စီဆှံပူၤန့ၣ် ပာ်ဖျါန့ၢ်ပှၤလၢပထံၣ်ဘၣ် တချုးဒ်လၢမိၢ်ဒိၣ်ပၢ်ဒိၣ်လီၤကမၣ်ဒံးတၢ်ဘၣ်န့ၣ်, တၢ်ခဲလၢာ်န့ၣ် ဘၣ်လီၢ်ဘၣ်စးလီၤ, လၢဝဲပှဲၤဝဲလီၤ, တၢ်ကီတၢ်ခဲတအိၣ်, တၢ်ကိၢ်တၢ်ဂီၤတအိၣ်, အိၣ်လၢဟ့ၣ်ဒ့တၢ်သၣ်လီၤန့ၣ် မ့ၢ်တၢ်လၢအလၢဝဲပှဲၤဝဲလီၤ. တၢ်သံတၢ်ပှၢ်ဒၣ်လဲာ်န့ၣ် တအိၣ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 29 န့ၣ် ပာ်ဖျါန့ၢ်ပှၤလၢ ကွၢ်ကွၢ်, ယဟ့ၣ်တ့ၢ်သုလၢဘုအိၣ်ဟုအိၣ်လၢအသၣ်ထီၣ်ဘုသၣ်, အိၣ်လၢဟီၣ်ခိၣ်ချၢဒီဘ့ၣ်ညါကိးမုၢ်ဒဲး, ဒီးသ့ၣ်အိၣ်ဝၣ်အိၣ်လၢအသၣ်ထီၣ်ဒၣ်တၢ်သၣ်တဖၣ်န့ၣ် ကိးကလုာ်ဒဲးလီၤ. တၢ်တဖၣ်န့ၣ် ကဲထီၣ်သုတၢ်အီၣ်လီၤ. ဒီးခံတီၤတတီၤန့ၣ် ဖျါဝဲဒၣ်ဖဲ 1 မိၤၡ့အဆၢဒိၣ် 2 အဆၢဖိ 6, ဒီးကစၢ်ယွၤမၤလိာ်ပှၤကညီဒီးစံးဝဲဒၣ်, ကယဲၢ်သ့ၣ်တၢ်သၣ်လီၢ်တပူၤအံၤန့ၣ် နအီၣ်ဒီးနအီၣ်ဘၣ်သၢ, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢသ့ၣ်တထံန့ၣ် အီၣ်အသးတဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်န့ၣ် နကသံလီၤ. ဖဲအံၤန့ၣ် တၢ်ဆိၣ်ဂ့ၤ အပှ့ၤအကလံၤလၢပှၤကညီကဘၣ်ဟ့ၣ်ဆၢက့ၤန့ၣ်မ့ၢ်ဒၣ် တၢ်ဒိကနၣ်လီၤ. ပမှံၤပပှၢ်ထါတဆၢလၢအပာ်ဖျါဝဲဒၣ်လၢ ယွၤနဲၣ်မိၢ်ကျဲမိၢ်တလဲၢ်, ယွၤနဲၣ်ပၢ်ကျဲပၢ်တလဲၢ်, ယွၤတနဲၣ်မိၢ်လဲၢ်ဒၣ်ဝဲ, ယွၤတနဲၣ်ပၢ်လဲၢ်ဒၣ်ဝဲ, လဲၤလဲၤတုၤတရံးဒီးဖဲ ဆှၢဘၣ်ကူၣ်သံမိၢ်နီၢ်အဲၣ်. ပမ့ၢ်ကွၢ်ထါတဆၢအံၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤသိၣ်လိ မိၢ်ဒိၣ်ပၢ်ဒိၣ်ခံဂၤအံၤ လၢအဝဲသ့ၣ်ကအိၣ်ဒီးတၢ်ဒိကနၣ်ဒီးကအိၣ်မူဒ်တၢ်ဘၣ်ယွၤအသး ဒ်ကစၢ်ယွၤ မၢလိာ်တ့ၢ်အီၤလၢဟ့ၣ်ဒံးတၢ်သးလီၤပူၤလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢမိၢ်ဒိၣ်ပၢ်ဒိၣ်ခံဂၤအံၤဒီး အဝဲသ့ၣ်အိၣ်မူ ပမ့ၢ်ဘၣ်တဲန့ၣ် မၤတၢ်ဒ်အတၢ်သးဒၣ်ဝဲ အဃိဒီးပထံၣ်ဘၣ်လၢ တၢ်သံတၢ်ပှၢ်အိၣ်ထီၣ်ဝဲဒၣ်ခီဖျိလၢတၢ်တဒိကနၣ်အပူၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢထါပူၤဖဲအံၤန့ၣ် တၢ်ကတိၤလၢအမ့ၢ်ဝဲဒၣ်လၢ တရံးဒီးဖဲန့ၣ် ဖဲန့ၣ်ဘၣ်တၢ်ဒိလီၤလၢမ့ၢ်ပတဲလၢကစၢၢ် ဒီးမ့ၢ်စ့ၢ်ကီး တၢ်လၢ တၢ်ကမၣ်ဖးဒိၣ်လၢပမိၢ်နီၢ်အံၤအူမၤဝဲန့ၣ်လီၤ. မ့မ့ၢ်တၢ်ကတိၤလၢဆှၢတခီန့ၣ် ဘၣ်တၢ်ဒိလီၤလၢမုၣ်ကီၤလံၢ် အတၢ်လ့ပစီလၢအဒုးအိၣ်ထီၣ်ဝဲဒၣ် တၢ်သံတၢ်ပှၢ်စ့ၢ်ကီးန့ၣ်လီၤ. တုၤမ့ၢ်မိၢ်ဒိၣ်ပၢ်ဒိၣ်ခံဂၤအံၤ လုၢ်သ့ၣ်ခါပတာ် ယွၤတၢ်သိၣ်တၢ်သီဒီးပထံၣ်ဘၣ်လၢတၢ်ဆိၣ်ဂ့ၤသ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်န့ၣ်လီၤ. ခီဖျိလၢတၢ်ဆိၣ်ဂ့ၤလဲၤပူၤကွံာ်ဒံးအဃိန့ၣ် တၢ်သံတၢ်ပှၢ် တၢ်ဆူးတၢ်ဆါ တၢ်နးတၢ်ဖှီၣ်မုၢ်မဆါတနံၤညါအံၤန့ၣ် အိၣ်တုၤဝဲဒၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ကစၢ်ယွၤတဲဘၣ်မိၢ်ဒိၣ်ပၢ်ဒိၣ်လၢ ခီဖျိလၢသုတဒိကနၣ်ယကလုၢ်ဘၣ်ဒီးဖဲန့ၣ် သုအီၣ်ဘၣ်သ့ၣ်သၣ်တထံၣ်အဃိန့ၣ်ဒီးဖဲန့ၣ် သုကသံသပှၢ်ကတၢၢ်လီၤ. ဒီးဘၣ်ဆၣ်ဖဲလၢသုအိၣ်မူဒံးအခါန့ၣ် သုကဘၣ်လဲၤခီဖျိစ့ၢ်ကီး တၢ်ကီတၢ်ခဲတၢ်ကိၢ်တၢ်ဂီၤ ဖဲကစၢ်ယွၤတဲဘၣ်ပိာ်ခွါလၢမ့ၢ်စီၤအၤဒၣ်လၢဖဲန့ၣ် နကဘၣ်မၤတၢ်ကိၢ်ကိၢ်ဂီၤဂီၤ နကပၢၤကလီၤလၢနခိၣ်တုၤလၢနခီၣ်စီၤနါ မ့မ့ၢ်ပိာ်မုၣ်လၢမ့ၢ်နီၢ်အံၤအူတခီန့ၣ် ကစၢ်ယွၤတဲဘၣ်အီၤလၢ နကဘၣ်ဒၢ နကဘၣ်ဆံးစၢ်နဖိနးနးကလဲာ် ဖဲန့ၣ် နကဘၣ်ပာ်ဂံၢ်ပာ်ဘါနသးလၢပိာ်ခွါလၢအမ့ၢ်နဝၤ ဒီးဖဲန့ၣ် ပိာ်ခွါလၢအမ့ၢ်နဝၤဝဲန့ၣ် ကပၢနၤလီၤ. အဝဲပထံၣ်ဘၣ်လၢကစၢ်ယွၤတဲဘၣ် မိၢ်ဒိၣ်ပၢ်ဒိၣ်ခံဂၤ ခီဖျိလၢတၢ်တဒိကနၣ်အဃိဒီးပထံၣ်ဘၣ်လၢ ဒုးအိၣ်ထီၣ်တၢ်ကီတၢ်ခဲ လၢမ့ၢ်လၢအဝဲသ့ၣ်ကဘၣ်အိၣ်မူလဲၤခီဖျိဝဲဒၣ်စ့ၢ်ကီးန့ၣ်လီၤ. လံာ်စီဆှံပာ်ဖျါန့ၢ်ပှၤလၢပှၤဟီၣ်ခိၣ်ဖိအတၢ်ကီတၢ်ခဲန့ၣ် ဟဲအိၣ်ဖျါထီၣ်လၢနီၢ်ခိ လၢနီၢ်ခိအတၢ်မ့ၢ်တၢ်ပူၤဖဲအံၤန့ၣ် ခီဖျိလၢတၢ်တဒိကနၣ်ဒီးတၢ်လုၢ်သ့ၣ်ခါပတာ်ကစၢ်ယွၤအကလုၢ်ကထါ အတၢ်သိၣ်တၢ်သီအဃိဒီးပထံၣ်ဘၣ်လၢတၢ်ဆိၣ်ဂ့ၤသ့ၣ်တဖၣ်န့ၣ် လဲၤပူၤကွံာ်အဝဲသ့ၣ်လီၤ. မ့မ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်ဒီး မ့ၢ်ပှၤသ့ၣ်တဖၣ်လၢ ယွၤဆိၣ်ဂ့ၤအီၤဒီး ယွၤအဘျုးအဖှိၣ်သ့ၣ်တဖၣ်အိၣ်ဝးတရံးဒီးအဝဲသ့ၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ ယူၢ် 103 အဆၢဖိ 17 န့ၣ် ပာ်ဖျါဝဲဒၣ်လၢ မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ် လၢပျၢၤလၢကစၢၢ်လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ လၢပှၤလၢအတိၢ်န့ၢ်အတၢ်အၢၣ်လီၤလီၤ. ဒီးသ့ၣ်နီၣ်ထီၣ်က့ၤအတၢ်မၤလိာ် ဒ်သိးကတိၢ်န့ၢ်ဖံးဃာ်အီၤလီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ဒ်ကလူးကၤဘြံၤအ့လး တဲဘၣ်နီၢ်မၤရံအသိး, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ဖဲဆၢကတီၢ်လၢဟီၣ်ခိၣ်ခံဝဲ တၢ်ခံးတၢ်နၤ လၢဟီၣ်ခိၣ်ကဟးဂီၤတ့ၢ်လံ ခီဖျိလၢပှၤကညီ ဂံၢ်လီၤအသးလၢ တၢ်အၢတၢ်သီမုၣ်ကီၤလံၢ်အတၢ်ဖံးတၢ်မၤပူၤန့ၣ် ပထံၣ်ဘၣ်လၢ ကစၢ်ယွၤန့ၣ် တအိၣ်မံခ့မံသပ့ၤဘၣ်. အဝဲသ့ၣ်ညါဝဲလၢ အမုၢ်အလါအဆၢကတီၢ်ဘၣ်လၢ ကပှ့ၤက့ၤပှၤဟီၣ်ခိၣ်ဖိသ့ၣ်တဖၣ်လၢ တၢ်အၢတၢ်သီလၢတၢ်မၤတၢ်ဒဲးဘးသ့ၣ်တဖၣ်အံၤ ဒ်သိးအဝဲသ့ၣ်ကတုၤဆူ တၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. ကစၢ်ခရံာ်အတၢ်ဟဲလၢဟီၣ်ခိၣ်ချၢန့ၣ် မ့ၢ်စ့ၢ်ကီးတၢ်လၢ အမၤဘၣ်လီၤဘၣ်စးက့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ် အတၢ်ကီတၢ်ခဲစ့ၢ်ကီးန့ၣ်လီၤ. ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ဖဲပဖးလံာ်စီဆှံတဘျီလၢ်လၢ်အပူၤန့ၣ် ပကထံၣ်ဘၣ်လၢ ကစၢ်ယွၤအတၢ်မၤလီၤလးလၢတၢ်စံၣ်စိၤတဲစိၤအပူၤန့ၣ် ပထံၣ်ဘၣ်အါမးစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးလၢတၢ်လၢအဒုးနၢ်ပၢၢ်ပှၤ လၢပတၢ်အိၣ်မူပတၢ်လဲၤခီဖျိလၢပတၢ်ကီတၢ်ခဲမ့ၢ်တၢ်ဒ်လဲၣ်န့ၣ် ပထံၣ်ဘၣ်လၢ အိၣ်ဒီးအတၢ်စံးဆၢစ့ၢ်ကီးန့ၣ်လီၤ. ဖဲလၢပအိၣ်ဒီးတၢ်ကီတၢ်ခဲအခါန့ၣ် ပသ့ၣ်ညါလၢကစၢ်ယွၤမၤစၢၤပှၤသ့လီၤ. အလီၢ်အိၣ်ဝဲဒၣ်လၢပကဘၣ်ဃုထံၣ်န့ၢ် ယွၤအတၢ်ဘၣ်သးလၢပတၢ်အိၣ်မူအပူၤ လၢကအိၣ်ဖျါထီၣ်လၢအဆၢသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်ခံမံၤတမံၤလၢအမ့ၢ်ဝဲဒၣ် လၢပှၤဟီၣ်ခိၣ်ဖိအဂီၢ် နီၢ်သးအတၢ်ကီတၢ်ခဲန့ၣ် တၢ်လၢယွၤမၤတသ့ဘၣ်န့ၣ်တအိၣ်ဘၣ် နီတမံၤဘၣ်. ပှၤကညီအသးသမူမ့ၢ်တၢ်ဟဲလၢယွၤ, ကစၢ်ယွၤပာ်လုၢ်ပာ်ပှ့ၤဝဲ, ကစၢ်ယွၤအဲၣ်ဝဲဒိၣ်နီၢ်မးလီၤ. တမ့ၢ်ထဲပတဲလၢ ပသးသမူလၢတၢ်လုၢ်ဒိၣ်ပှ့ၤဒိၣ်ဘၣ်, ပနီၢ်ခိဒၣ်လဲာ်ကစၢ်ယွၤ အဲၣ်ဝဲ ပာ်သူၣ်ပာ်သးဝဲ ပာ်လုၢ်ပာ်ပှ့ၤဝဲ, ဘၣ်မနုၤဃိလဲၣ်န့ၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲ, တဘျီဘျီ ဖိသၣ်သ့ၣ်တဖၣ် မ့ၢ်သံကွၢ်ဝဲ ကစၢ်ယွၤန့ၣ်မၤသးဒ်လဲၣ်, ပတဲဘၣ်လၢကစၢ်ယွၤန့ၣ် ဒ်သိးဒၣ်နၤလီၤ. အခိၣ်အမဲာ်ချံအီၤ စုအီၤခီၣ်နၤ ကစၢ်ယွၤန့ၣ် ဒ်သိးနၤဒီတဂၤလီၤ. အီၤမ့ၢ်တဲကစၢ်ယွၤန့ၣ် မ့ၢ်ပှၤကညီ, ဘၣ်ဆၣ်တဲပှၤကညီ ဘၣ်ဆၣ်သနာ်က့န့ၣ် အဝဲမ့ၢ်ယွၤအဖိခွါ, တၢ်အိၣ်ဖျါလၢခိန့ၣ် အက့ၢ်အဂီၤဒ်မ့ၢ်ပှၤကညီ, အဃိသတးပဝဲပမ့ၢ် တၢ်ဘၣ်တ့လဲၤထီလၢကစၢ်ယွၤတ့လီၤပှၤ ကစၢ်ယွၤပာ်သူၣ်ပာ်သးပှၤလၢလၢပှဲၤပှဲၤ လၢပတၢ်အိၣ်မူပူၤဝဲန့ၣ် အလီၢ်အိၣ်လၢ ပဝဲစ့ၢ်ကီးပကြၢးပာ်လုၢ်ပာ်ပှ့ၤ ပတၢ်အိၣ်မူလၢနီၢ်ခိတကးဘၣ် တၢ်အိၣ်မူလၢသူၣ်လၢသးစ့ၢ်ကီးန့ၣ်လီၤ. စီၤပီလူးနီၢ်ကစၢ်ဒၣ်ဝဲအိၣ်ဒီးနီၢ်သးတၢ်ကီတၢ်ခဲလၢ အထူးဘၣ်နီၢ်ခိၣ်ဆူလၢအကီဒိၣ်မးလီၤ. ပဝဲအဝဲမ့ၢ်ပှၤတဂၤလၢအိၣ်စ့ၢ်ကီးဒီးတၢ်ကီတၢ်ခဲတမံၤလၢ အဝဲမၤအၢဘၣ် ကစၢ်ယွၤအဖိလၢမ့ၢ်ပှၤခရံာ်ဖိသ့ၣ်တဖၣ်လီၤ. ဘၣ်ဆၣ်တုၤမုၢ်တနံၤလၢကစၢ်ယွၤကိးအီၤ ကစၢ်ယွၤဃုထၢအီၤန့ၣ် လၢဒၤမ့းစ့းအကျဲန့ၣ် ပထံၣ်ဘၣ်လၢ ကစၢ်ယွၤမၤလီၤဘၣ် မၤဘၣ်လီၤဘၣ်စးက့ၤအဝဲအနီၢ်သး အတၢ်ကီတၢ်ခဲဒီးပထံၣ်ဘၣ်လၢအဝဲမ့ၢ်ပှၤတဂၤလၢ ဆှၢက့ၤပှၤအါဒံအါဂၤ လၢယွၤဂီၤထံးမဲာ်ညါန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲပှၤဟီၣ်ခိၣ်ဖိပနီၢ်ပသးတၢ်ကီတၢ်ခဲ အဂံၢ်ထံးလၢအမ့ၢ်ဝဲဒၣ် တၢ်ဒဲးဘးန့ၣ်လီၤ. တၢ်ဒဲးဘးအခီပညီဒု ပမ့ၢ်တဲဒုဒီး တမ့ၢ်လၢ ခီပညီ အအါဂီၢ်ဂီၢ်လၢပကနၢ်ပၢၢ်အီၤဒ်န့ၣ် တလၢတပှဲၤဘၣ်. ဘၣ်ဆၣ်သနာ်က့ လံာ်စီဆှံပာ်ဖျါန့ၢ်ပှၤလၢတဲဒၣ် တၢ်ဒဲးဘးန့ၣ် မ့ၢ်တၢ်လၢအတလီၤပလိာ်ဒီးယွၤတၢ်သိၣ်တၢ်သီ ဒ်ပစံးတၢ်အသိး မ့ၢ်တၢ်လၢ ပတဲလဲၣ် မ့ၢ်တၢ်တခါလၢအမၤကမၣ်ယွၤတၢ်သိၣ်တၢ်သီ, အဝဲမ့ၢ်တၢ်ဒဲးဘးအက့ၢ်အဂီၤလၢပတဲလၢ တၢ်လၢကစၢ်ယွၤတဘၣ်အသးသ့ၣ်တဖၣ်န့ၣ် အဝဲပတဲလၢမ့ၢ်ဝဲဒၣ် တၢ်ဒဲးဘးသ့ဝဲစ့ၢ်ကီးန့ၣ်လီၤ. 1 မိၤၡ့အဆၢဒိၣ် 3 အဆၢဖိ 6 န့ၣ် ပာ်ဖျါန့ၢ်ပှၤလၢ ဒီးပိာ်မုၣ်န့ၣ်ထံၣ်ဝဲလၢသ့ၣ်တထံးန့ၣ်ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢအမဲာ်, ဒီးမုၢ်လၢ်လၢသ့ၣ်တထံးအံၤ အတၢ်ဒုးကူၣ်သ့အတၢ်အဂီၢ်ဒီးဟံးန့ၢ်အသးဒီးအီၣ်ဝဲ, ဒီးဟ့ၣ်စ့ၢ်ကီးအဝၤဒီးဒုးအီၣ်ဝဲဒၣ်လီၤ. တၢ်အံၤမ့ၢ်တၢ်တမံၤလၢအဒုးသ့ၣ်ညါပှၤ လၢအမ့ၢ်တၢ်ဒဲးဘးအခီၣ်ထံးခီၣ်ဘိ, ဒီးမ့ၢ်စ့ၢ်ကီးတၢ်တမံၤလၢ ခီဖျိလၢတၢ်ဃုထၢထီဒါယွၤတၢ်ဘၣ်သးအဃိစ့ၢ်ကီးန့ၣ်လီၤ. ပှၤကညီအိၣ်ဒီးတၢ်သဘျ့လၢကဃုထၢဒၣ်ဒၣ်ဝဲတမံၤမံၤစ့ၢ်ကီးန့ၣ်လီၤ. ဖဲပထံၣ်ဘၣ်လၢကစၢ်ယွၤတဲဘၣ် မုၢ်ဒိၣ်ပၢ်ဒိၣ်လၢ အီၣ်တဂ့ၤ, ထီၣ်တဂ့ၤ, မုၢ်တနံၤလၢသုအီၣ်န့ၣ် သုကသံသပှၢ်ကတၢၢ်လီၤ. မ့မ့ၢ်မုၣ်ကီၤလံၢ်လၢအမ့ၢ်ဂုၢ်အီၤန့ၣ်တဲဘၣ်အီၤလၢ အီၣ်စ့ၢ်ကီးသုတသံဘၣ်, သုမ့ၢ်အီၣ်န့ၣ် သုမဲာ်ကအီထီၣ်သုသးဘျီန့ၣ် သုကလီၤဂာ်ဒီးကစၢ်ယွၤဒၣ်, သုကသ့ၣ်ညါတၢ်ဂ့ၤဒီးတၢ်အၢ ဖဲန့ၣ်ပှၤကညီကဘၣ်ဃုထၢတၢ်, ဖဲကစၢ်ယွၤအတၢ်မၤလိာ်, ကစၢ်ယွၤအတၢ်သိၣ်တၢ်သီတၢ်မၤလိာ်ဒီးဖဲန့ၣ် မုၣ်ကီၤလံၢ်အတၢ်လ့ပစီ, ဖဲပထံၣ်ဘၣ် မုၣ်ကီၤလံၢ်တၢ်လ့ပစီန့ၣ် ကမ့ၢ်ကဆူၣ်, ခီပညီန့ၣ် ပတဲတၢ်လၢမုၣ်ကီၤလံၢ်တၢ်လ့ပစီန့ၣ် မ့ၢ်တၢ်လၢအထုးန့ၢ်ပှၤသး, ဆွဲဆောင်မှု ဂ့ၤဒိၣ်မး, မုၢ်မဆါတနံၤညါအံၤတၢ်လၢ အိၣ်လၢပမဲာ်လၢပထံၣ်အီၤလၢအကထုးန့ၢ်ပှၤသးန့ၣ် အိၣ်ဝဲဒၣ်အါမးစ့ၢ်ကီး, တၢ်လၢယပာ်သူၣ်ပာ်သးတမံၤ မ့ၢ်တၢ်လၢအထုးန့ၢ်ပသူၣ်ပသးလၢမုၢ်မဆါပှၤဟီၣ်ခိၣ်ဖိသ့ၣ်တဖၣ်ခဲအံၤဒ်သိး တၢ်ကွၢ် phone သ့ၣ်တဖၣ် အိၣ်ဒီးကလုာ်ကလုာ်လီၤ. အဝဲစးထီၣ်လၢပှၤဖိသၣ် ပထံၣ်ဘၣ်ခဲအံၤန့ၣ် ပှၤဖိသၣ်လၢအိၣ်လၢသးဒၣ်လဲာ်, တုၤလၢပှၤသးပှၢ်န့ၣ် ပှၤသးပှၢ်တနီၤဒ်သိးလၢအမဲာ်ချံဂ့ၤဆဲဒဲး ကွၢ်ဝဲသ့မုာ်ဒံး, တၢ်လၢယပာ်သူၣ်ပာ်သးန့ၣ်ဖိသၣ် တနီၤနီၤန့ၣ် ဖိသၣ်ပှၤမၤမံအီၤကိးဘျီဃီန့ၣ် ပှၤမ့ၢ်ပာ်လီၤအီလီၤနီၤတၢ်သးဝံၤ phone လၢကပာ်တဘျီဃီန့ၣ်ဘၣ်မး အဝဲသ့ၣ်မံဘၣ်သး တၢ်လီၤကမၢကမၣ်လၢ တၢ်ကွဲန့ၢ်လွဲန့ၣ် ပတဲတၢ်ထုးန့ၢ်လွဲန့ၣ် လၢဖိသၣ်ဆံးဆံးဖိလၢ တသ့ၣ်ညါဒံးတၢ်ဂ့ၤတၢ်အၢ တမံၤအံၤန့ၣ် ပထံၣ်ဘၣ်လၢ ကဲထီၣ်တၢ်ထုးသူၣ်ထုးသး, ဒီးပတဲလၢဖဲန့ၣ်ဆၢကတီၢ်န့ၣ် နီၢ်အံၤအုန့ၣ် ကွၢ်ဝဲတၢ်သၣ်ဝဲအံၤန့ၣ် ယတၢ်ဆိကမိၣ်ဒုးကအဲၣ်ဒိးအီၣ်ဝဲဖးဒိၣ်, ပမ့ၢ်တဲလၢမုၢ်ဆ့ၣ်ဂီၤန့ၣ် အခးထံကယွၤလီၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် ပထံၣ်ဘၣ်လၢ အဝဲလုၢ်ပိာ်ထွဲမၤပိာ်ထွဲဒိကနၣ်ဘၣ်ဝဲဒၣ် မုၣ်ကီၤလံၢ်အတၢ်သုးတၢ်ကျဲၤလီၤ. ဖဲအံၤခီဖျိလၢ မုၢ်ဒိၣ်ပၢ်ဒိၣ်ခံဂၤအံၤန့ၣ် လုၢ်သ့ၣ်ခါပတာ်ယွၤအတၢ်မၤလိာ်ဒီး ဖဲန့ၣ်ပထံၣ်ဘၣ်လၢအဝဲသ့ၣ်ဃုထၢဘၣ်မုၣ်ကီၤလံၢ်အကျဲဒီး ဖဲန့ၣ်ဟီၣ်ခိၣ် အတၢ်ကီတၢ်ခဲတကးလၢၤဘၣ် နီၢ်ခိတကးလၢၤဘၣ် လၢနီၢ်သး အတၢ်ကီတၢ်ခဲန့ၣ် အဝဲသ့ၣ် ပတဲလၢမ့ၢ်ဝဲဒၣ် လဲၤခီဖျိဘၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဟီၣ်ခိၣ်ဖိအတၢ်ဒဲးဘးလၢမုၢ်မဆါတနံၤညါအံၤ လၢပထံၣ်ဘၣ်လၢခီဖျိလၢအဝဲသ့ၣ်အသးအတၢ်ဃုထၢအဃိန့ၣ် ပထံၣ်ဘၣ်လၢ မ့ၢ်ဒၣ်တၢ်တဒိကနၣ်အကျဲစ့ၢ်ကီးန့ၣ်လီၤ. လံာ်စီဆှံပူၤပာ်ဖျါန့ၢ်ပှၤလၢတၢ်ဒဲးဘး လၢအက့ၢ်အဂီၤလၢဘၣ်တၢ်ပာ်ဖျါအီၤန့ၣ် အိၣ်ဝဲဒၣ်တဘျုးခါစ့ၢ်ကီးန့ၣ်လီၤ. တၢ်တမံၤလၢပာ်ဖျါဝဲဒၣ်တၢ်ကတိၤကလီကလီ, တၢ်တပာ်ကဲပှၤဂုၤပှၤဂၤ, တၢ်သးတဆးအတၢ်ဆိကမိၣ်, တၢ်တနာ်တၢ်, တၢ်တပာ်ကဲတၢ်ခွဲးတၢ်ယာ်, တၢ်လုၢ်သ့ၣ်ခါပသးအတၢ်သိၣ်တၢ်သီ, ဒီးတၢ်တတီတလိၤသ့ၣ်တဖၣ်လီၤ. တၢ်လၢအထီဒါယွၤ တၢ်ဒဲးဘးက့ၤအဂီၢ်ဒုးကအိၣ်ဒံးအါမံၤလီၤ. ဖဲအံၤန့ၣ် ပာ်ဖျါန့ၢ်ပှၤလၢနွံမံၤ, တၢ်သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးတၢ်လၢ ပှၤဟီၣ်ခိၣ်ဖိသ့ၣ်တဖၣ် မုၢ်လၢ်သးခုဒီးမၤညီနုၢ်ဝဲဒီးမ့ၢ်စ့ၢ်ကီး တၢ်ဒဲးဘးအလုၢ်အလၢ်တမံၤစ့ၢ်ကီးန့ၣ်လီၤ. လၢတၢ်အံၤအဃိ ပနၢ်ပၢၢ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အိၣ်ဒီးနီၢ်သးအတၢ်ကီတၢ်ခဲဝဲန့ၣ် မ့ၢ်စ့ၢ်ကီးတၢ်တခါလၢအကဲထီၣ်တၢ်ဒဲးဘးနီၢ်နီၢ်လၢ အဝဲသ့ၣ်အတၢ်အိၣ်မူပူၤ လၢအဝဲသ့ၣ်ကမၤစၢၤလီၤအသးဒီး ကဃုထံၣ်န့ၢ်ကျဲလၢကထူၣ်ဖျဲးထီၣ်လၢ တၢ်ဒဲးဘးတဘျီညါအံၤအပူၤန့ၣ် အဝဲသ့ၣ်မၤစၢၤလီၤအသးတသ့ဘၣ်. အလီၢ်ဝဲဒၣ်လၢ ပှၤကဘၣ်မၤစၢၤအီၤတဂၤဂၤန့ၣ် ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လူၤကၣ်အဆၢဒိၣ် 2 အဆၢဖိ 11 န့ၣ်တဲဒၣ်လၢ ဖဲန့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ဟဲအိၣ်ဖျဲၣ်ထီၣ် ကလူးတဲဘၣ်ပှၤကွၢ်သိလၢ အအံၤတနံၤအံၤ ပှၤအုၣ်က့ၤခီၣ်က့ၤတၢ်တဂၤန့ၣ် ကအိၣ်ဖျဲၣ်ထီၣ်လၢသုဂီၢ် လၢစီၤဒၤဝံးအဝ့ၢ်ပူၤ, အဝဲဒၣ်န့ၣ်မ့ၢ်ကစၢ်ခရံာ်န့ၣ်လီၤ. ခံတီၤတီၤဖဲမးသဲအဆၢဒိၣ် 1 အဆၢဖိ 20 န့ၣ် ထံၣ်ဘၣ်လၢဖဲန့ၣ် ကလူးတဲဘၣ်စီၤယိၤသး, ဖဲအံၤတဲဝဲဒၣ်လၢ အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤပှၤဂီၢ်မုၢ်ခဲလၢာ်လၢတၢ်ဒဲးဘးအပူၤလီၤ. ပှၤကညီထူၣ်ဖျဲးထီၣ်သ့တၢ်ခီဖျိလၢ ဖိခွါကစၢ်ယ့ၣ်ၡူးခရံာ် တၢ်ဟံးန့ၢ်ပှၤကညီက့ၤဂီၤလၢ ကအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိစ့ၢ်ကီးန့ၣ်လီၤ. ယွၤအတၢ်အဲၣ်လၢအဒိၣ်ဝဲထီဝဲ လၢအမ့ၢ်ဖိခွါကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်ဆိၣ်ဂ့ၤ ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်နီၢ်နီၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဟီၣ်ခိၣ်ဖိဒ်အမ့ၢ်ဘၣ်တၢ်တ့အီၤလၢယွၤ, ယွၤအတၢ်, ဒီးပထံၣ်ဘၣ်လၢတုၤမ့ၢ်အဆၢကတီၢ်ဘၣ်လၢ တၢ်ကီတၢ်ခဲတၢ်နးတၢ်ဖှီၣ်လၢ ဂုာ်ထုးထီၣ်အသးတသ့လၢတၢ်ဒဲးဘးအပူၤန့ၣ် ပထံၣ်ဘၣ်လၢကစၢ်ယွၤန့ၣ် ဃုကျဲ ဒီးလၢဂုာ်က့ၤဝဲဒၣ် အတၢ်ဘၣ်တ့လၢအတ့လီၤဝဲသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်စီဆှံပူၤ ပထံၣ်ဘၣ်စ့ၢ်ကီးလၢဘၣ်တၢ်ပာ်ဖျါထီၣ်ဒ်အမ့ၢ်လၢပတဲလၢမ့ၢ် ယွၤအတၢ်မ့ၢ်တၢ်နီၢ်နီၢ်သ့ၣ်တဖၣ်, ဖဲန့ၣ်ပာ်ဖျါန့ၢ်ပှၤစ့ၢ်ကီးလၢ ဖဲန့ၣ်တဲဒၣ်လၢ အဝဲဟဲလီၤဆူဟီၣ်ခိၣ်ချၢ, ဒီးတကးဒံးဘၣ် အဝဲတူၢ်တၢ်လၢပဂီၢ်, အဝဲစိာ်ကွံာ်ဒၣ်ပှၤအါဂၤတၢ်ဒဲးဘး, အဝဲလုၢ်ထီၣ်အသး ဒီးဟံးန့ၢ်ပတၢ် ဒီးစိာ်ကွံာ်ပတၢ်ဝံတၢ်ယိးသ့ၣ်တဖၣ်, ဒီးတူၢ်သံအသးဒီးအုၣ်က့ၤခီၣ်က့ၤ ပှၤကလုာ်တဖၣ်, တကးဒံးဘၣ်ဖဲန့ၣ် အဝဲမၤဃူမၤဖိးက့ၤတၢ်ဒီး ဃ့ကညးတၢ်လၢပဂီၢ်လၢယွၤစ့ၢ်ကီးန့ၣ်လီၤ. အဝဲဖိခွါကစၢ်ယ့ၣ်ၡူးခရံာ်လၢ အတၢ်ဟံးန့ၢ်ပှၤကညီဟီၣ်ခိၣ်အက့ၢ်အဂီၤလၢ ကဟဲမၤဘၣ်လီၤဘၣ်စးက့ၤ အတၢ်ဖံးတၢ်မၤသ့ၣ်တဖၣ်ဒီးယွၤဒီးပှၤကညီအဘၢၣ်စၢၤန့ၣ် မ့ၢ်စ့ၢ်ကီးတၢ်တခါလၢ အိၣ်ဖျိအိၣ်ဖျါဝဲဒၣ် လၢလၢပှဲၤပှဲၤစ့ၢ်ကီးန့ၣ်လီၤ. 2 တံၤမသ့း အဆၢဒိၣ် 2 အဆၢဖိ 5 န့ၣ်တဲဒၣ်လၢ မ့ၢ်တၢ်သ့ၣ်တဖၣ်အံၤလၢ ပှၤဟီၣ်ခိၣ်ဖိသ့ၣ်တဖၣ်လၢ ဘၣ်တၢ်ပာ်ဖျါအီၤလၢကစၢ်ခရံာ်အတၢ်အဲၣ်အတၢ်မ့ၢ်တၢ်နီၢ်နီၢ် လၢအဝဲသ့ၣ်အနီၢ်သးအတၢ်ကီတၢ်ခဲအဂီၢ်လၢ ကစၢ်ယွၤကမၤဘၣ်လီၤဘၣ်စးက့ၤဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ်ယွၤအတၢ်အဲၣ် ဖဲလၢပသ့ၣ်ညါဒီးဖဲလၢပတူၢ်လိာ်တဘျီလၢ်လၢ်န့ၣ် ပကဒိးန့ၢ်ဘၣ်စ့ၢ်ကီး ယွၤအတၢ်အုၣ်က့ၤခီၣ်က့ၤလၢ ပတၢ်အိၣ်မူအပူၤလၢလၢပှဲၤပှဲၤပူၤစ့ၢ်ကီးန့ၣ်လီၤ. ခီဖျိလၢတၢ်တဒိကနၣ် ဒီးတၢ်လုၢ်သ့ၣ်ခါပတၢ်ယွၤအတၢ်မၤလိာ်အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်လဲၤခီဖျိ နီၢ်ခိအတၢ်ကီတၢ်ခဲတကးဒံးဘၣ် နီၢ်သး အတၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢအဒိၣ်အမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်အဲၣ်ဒုန့ၣ် မ့ၢ်စ့ၢ်ကီးတၢ်လၢအဟ့ၣ်လီၤသးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ဒီးပထံၣ်ဘၣ်လၢအဝဲ အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် မ့ၢ်စ့ၢ်ကီးတၢ်လၢ အမၤဘၣ်လီၤဘၣ်စးက့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ် နီၢ်ခိနီၢ်သးအတၢ်ကီတၢ်ခဲတမံၤစ့ၢ်ကီးန့ၣ်လီၤ. ဒ်ကလူးကၤဘြံၤအ့လးတဲဘၣ်နီၢ်မၤရံအသိး တၢ်လၢယွၤ